ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိကိးဂၤဒဲး, မ်ယွၤအတၢ်ဆိၣ်ဂ့ၤအါကလီၤဘၣ်လၢသုလိၤ, မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တကတီၢ်ညါအံၤ ယသးအိၣ်ဟဲပာ်ဖျါထီၣ်ဝဲဒၣ် တၢ်ဒုးကစီၣ်, တၢ်ဒုးကစီၣ်န့ၣ် ဟဲဝဲဒၣ်လၢသုးက့လွံၢ် KNDO သုးရ့ၣ်လီၤဆီ လၢအမ့ၢ်ဝဲဒၣ်သုးခိၣ်အဲၣ်ခွံ ဒီးအပှၤမၤသကိးတၢ်ဖိသ့ၣ်တဖၣ်န့ၣ်လီၤ. ယဖးဖျါထီၣ်တၢ်ဒုးကစီၣ်မ့ၢ်ဝံၤဒီး ယကတဲထွဲဝဲဒၣ်ဒီး KNDO သုးရ့ၣ်လီၤဆီ အတၢ်ကဲထီၣ်အဂ့ၢ်တဆံးတက့ၢ်ဖိ ဒ်သိးဒီးကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်ကသ့ၣ်ညါထွဲဘၣ်ဝဲအဂီၢ်န့ၣ်လီၤ. တၢ်ဒုးကစီၣ် မုၢ်နံၤ 13 သီ 3 လါဘၣ် 2022 ဂီၤခီ 11 နၣ်ရံၣ်, တၢ်ဒုးကဲထီၣ်ယံာ်ဝဲ 1 နၣ်ရံၣ်, ဒီးမၤန့ၢ်ဝဲဒုၣ်ဒါတၢ်စုကဝဲၤသ့ၣ်တဖၣ်, တၢ, 60 မမတခိၣ်အချံတဖျၢၣ်, ခံ, ခံဖီၣ်ဃိးဖိတခိၣ်, မ့တမ့ၢ် 28 ဖိတခိၣ်, သၢ, RPG 9 တခိၣ်အချံခံဖျၢၣ်, လွံၢ်, 16 AK ဃုခိၣ်, ယဲၢ်, ဘီကၢ်တခိၣ်, ဃု, ကျိဖုၣ်တခိၣ်, နွံ, ကုမ့ၣ်ပိၢ်တဖျၢၣ်, ဃိး, 14 မ့ၣ်ပိၢ်တဖျၢၣ်, ခွံ, စ့ပယီၤ အနီၣ်ဂံၢ်န့ၣ် 2 7 5 ဝး ဝး ဝး, ဖးဒီးတဝီဒီး 2 7 5 ဝး ဝး ဝး, စ့ယိၤ, နီၣ်ဂံၢ် 10 စ့ယိၤ, 5 ဝးဝး, အဝဲန့ၣ်န့ၣ် မ့ၢ်ဝဲဒၣ် KNDO သုးရ့ၣ်လီၤဆီ သုးခိၣ်အဲၣ်ခွံ ဒီးပှၤမၤသကိးတၢ်ဖိသ့ၣ်တဖၣ် အတၢ်ဟူးတၢ်ဂဲၤ ဒီးအတၢ်ကျဲးစၢး ဒီးမၤန့ၢ်ဝဲဒၣ် ဒုၣ်ဒါအတၢ် ဖိတၢ်လံၤသ့ၣ်တဖၣ်န့ၣ်လီၤ. ပမ့ၢ်ဘၣ်ကွၢ်ကဒါက့ၤ KNDO သုးရ့ၣ်လီၤဆီတရ့ၣ်အံၤန့ၣ် အဝဲ အိၣ်သူၣ်လီၤအသးဂဲၤဆၢထၢၣ်ဒီးကဲထီၣ်န့ၢ်တယံာ်ဒံးဘၣ်, ဒီးအဝဲသ့ၣ်အတၢ်ဟူးတၢ်ဂဲၤန့ၣ် မၤန့ၢ်ဝဲဒၣ်ဒုၣ်ဒါတၢ်ဖိတၢ်လံၤန့ၣ် ကုၢ်ကီၢ်ကြၢးဒီးအဝဲသ့ၣ်တၢ်ဂုာ်ကျဲးစၢးသ့ၣ်တဖၣ်န့ၣ်လီၤ. ဒီး ယကတဲဒုးသ့ၣ်ညါဘၣ်ဃးဒီး KNDO သုးရ့ၣ်လီၤဆီ တချုးကဲထီၣ်အဂ့ၢ်ဒံးဘၣ်တစဲးဖိဒ်အံၤ, တၢတၢန့ၣ် တချုးလၢ KNDO သုးရ့ၣ်လီၤဆီတရ့ၣ်အံၤကဲထီၣ်ဒံးဘၣ်န့ၣ် ယၤဒီးယသကိးခံဂၤပတဲသကိးက့ၤတၢ် ဘၣ်ဃးဒီးပှၤကလုာ်တၢ်ဖံးတၢ်မၤ, ဘၣ်ဃးဒီးပပှၤကလုာ် တၢ်လဲၤကျဲ, ဘၣ်ဃးဒီးပပှၤကလုာ်ဘၣ်တၢ်ဆီၣ်တံၢ်မၤနၢၤ ဒ်သိးဒီးပက ဃုကျဲ ဒ်သိးဒီးပက တိစၢၤမၤစၢၤဘၣ်က့ၤ အဝဲသ့ၣ်ကသ့လၢကျဲဒ်လဲၣ်အဂီၢ် ပတဲသကိး ဒီးပဃုပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်, ပဃုပှၤလၢအသူၣ်ဆူၣ်သးဂဲၤလၢကဂဲၤဆၢထၢၣ်လၢအပှၤကလုာ်အဂီၢ်သ့ၣ်တဖၣ်, ဒီးအဝဲဒၣ် လဲၤမ့ၢ်ဆဲးန့ၢ်ယၤဒီး လဲၤဒုးဆဲးကျၢဆဲးကျိးန့ၢ်ယၤဒီးသုးခိၣ်အဲၣ်ခွံ, ဒီးပသ့ၣ်ညါလိာ်သးဒီးသုးခိၣ်အဲၣ်ခွံ ပတဲသကိးက့ၤဒီးပနီၢ်သၢဂၤ လီၤလၢပတၢ်တဲသကိးအပူၤန့ၣ် ယနီၢ်ကစၢ်ဒၣ်ယဲ ယကနၣ်ဝဲဒၣ်သုးခိၣ်အဲၣ်ခွံ အတၢ်စံးတၢ်ကတိၤ ဒီးအတၢ်ပာ်သူၣ်ပာ်သး ဒီးအတၢ်လိၣ်ဘၣ် ဒီးအတၢ်မိၣ်န့ၢ်သးလီ ဒီးအဖီတၢၢ်န့ၣ် လီၤဂာ်ဝဲဒ်သိးပတၢ်မိၣ်န့ၢ်သးလီ, လီၤဂာ်ဝဲဒၣ်ဒ်သိးဒီးပတၢ်လိၣ်ဘၣ်အဃိဒီး လီၤဂာ်ဝဲဒၣ်ဒ်သိးဒီးပဖီတၢၢ်အဃိဒီး ဖဲယကနၣ်န့ၢ်သုးခိၣ်အဲၣ်ခွံအတၢ်စံးတၢ်ကတိၤဝံၤအလီၢ်ခံန့ၣ် ယဃုကျဲ ဒီးယဃုထံၣ်န့ၢ်ယသကိးတဂၤ ဒီးယတဲပျးအီၤလၢတၢ်ဂ့ၢ်တၢ်ကျိၤလၢသုးခိၣ်အဲၣ်ခွံတဲပျးယၤသ့ၣ်တဖၣ်န့ၣ် ဝံၤအလီၢ်ခံ ပတဲသကိးက့ၤတၢ်ဝံၤဒီး အဝဲဒၣ်အၢၣ်လီၤတူၢ်လိာ်ဝဲ ပသးလီၤပလိာ်လိာ်သး လီၤဂာ်ဒီးပတၢ်မိၣ်န့ၢ်သးလီအဃိဒီး အဝဲလဲၤဃုထံၣ်န့ၢ်စၢၤက့ၤယၤဒီး ပှၤဘၣ်မူဘၣ်ဒါလၢအသီတဂၤ, ပှၤဘၣ်မူဘၣ်ဒါအသီတဂၤန့ၣ် အကမ့ၢ်မတၤလဲၣ်န့ၣ် ယကတဲပျး ပှၤဒိကနၣ်တၢ်ဖိသ့ၣ်တဖၣ်လၢခံ, ဒီးတၢ်ဆၢကတီၢ်ဒီးမုၢ်နံၤမုၢ်သီန့ၣ် ယမၤနီၣ်မၤဃါအီၤခဲလၢာ်ခဲဆ့, ပတဲသကိးပနီၢ်သၢဂၤ ပတဲသကိးက့ၤဝံၤအလီၢ်ခံန့ၣ် ပနီၢ်သၢဂၤပတဲသကိးက့ၤဝံၤအလီၢ်ခံန့ၣ် အဝဲဒၣ်တဲဝဲဒၣ်လၢကဆှၢတန့ၢ်ပှၤတၢ်ဂ့ၢ်တၢ်ကျိၤဆူတၢ်ဖီခိၣ်လီၤ. ဒီးဖဲပအိၣ်ခိးတၢ်ဆၢကတီၢ်တယံာ်တမီၢ်ဘၣ်ဒီး ပဒိးန့ၢ်ဘၣ်ဒၣ်က့ၤတၢ်ဆၢကတီၢ်လၢ ပှၤဘၣ်မူဘၣ်ဒါလၢတၢ်ဖီခိၣ်တကပၤဃီဒီး အၢၣ်လီၤတူၢ်လိာ်ဝဲဒၣ်သ့န့ၣ်လီၤ. ဖဲန့ၣ်ဝံၤအလီၢ်ခံဒီး ပဝဲပှၤဘၣ်မူဘၣ်ဒါလၢ ကီၢ်ချၢသ့ၣ်တဖၣ် ပတုာ်ပီၣ်တဲသကိး ပထံၣ်လိာ်သးအိၣ်ဖှိၣ်တဲသကိးလၢ group call ဒီးလၢအဝဲသ့ၣ်လၢသုးခိၣ်အဲၣ်ခွံတကပၤနာ်က့ဒီး လၢထံလီၢ်ကီၢ်ပူၤဃီဒီး ပှၤလၢဃုရ့ထၢထီၣ်ဝဲဒၣ် ပှၤလၢကဂဲၤဆၢထၢၣ်မၤသကိးဒီးအီၤမ့ၢ်မတၤသ့ၣ်တဖၣ်လဲၣ်န့ၣ် ဃုထၢထီၣ်ဝဲဒၣ်အိၣ်ဖှိၣ်တဲသကိးဝံၤဒီး ကီၢ်ပူၤဒီးကီၢ်ချၢပပာ်ဖှိၣ်သး ပအိၣ်ဖှိၣ်ပတဲသကိးဝံၤဒီး တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်ကယီကယီန့ၣ်လီၤ. ပကးဒီးသီသီခါန့ၣ်န့ၣ် ပမၤအီၤဘံၣ်ဘံၣ်ဘၢဘၢ ပမၤအီၤကယီကယီလီၤ. တဘျီဒီးဟဲဖျါထီၣ်တစဲးဖိ, တဘျီဒီးဟဲဖျါထီၣ်တစဲးဖိ, တဘျီဒီးဟဲဒိၣ်ထီၣ်တစဲးဖိ, တဘျီဒီးအဝဲဟဲနးထီၣ်တစဲးဖိဒီး ယံာ်ယံာ်ဒီးတဘံၣ်တဘၢလၢၤဘၣ်ဒီး တုၤဒၣ်လဲာ်သုးခိၣ်အဲၣ်ခွံန့ၣ် ဘၣ်ဂဲၤဆၢထၢၣ်ဒီးပာ်ဖျါထီၣ်ကွံာ်အသးဖျိဖျိဖျါဖျါန့ၣ်လီၤ. သုးခိၣ်အဲၣ်ခွံဂဲၤဆၢထၢၣ်ပာ်ဖျါထီၣ်အသးဒီး ကးဒီးဟးထီၣ်လၢတၢ်ချၢ ဆီလီၤအသးန့ၣ် မုၢ်နံၤမုၢ်သီန့ၣ်ဖဲ 9 လါဘၣ် 9 သီ 2021 အနံၤန့ၣ်လီၤ. ဖဲန့ၣ်အလီၢ်ခံဒီး တၢ်ရဲၣ်တၢ်ကျဲၤန့ၣ် KNDO သုးရ့ၣ်လီၤဆီန့ၣ် ကဲထီၣ်ဝဲဒၣ် ဖဲတၢ်ဆၢကတီၢ်ဝဲန့ၣ်န့ၣ်လီၤ. ဒီးဖဲပစးထီၣ်ရဲၣ်ကျဲၤ တချုးလၢကဲထီၣ်ဒံးဘၣ်ဒီး တၢ်ဆၢကတီၢ်လၢပစးထီၣ်ရဲၣ်ကျဲၤသီသီဃီန့ၣ် မုၢ်နံၤမုၢ်သီန့ၣ် ဘၣ်တၢ်ကွဲးနီၣ်ကွဲးဃါအိၣ်ဃာ်လၢယအိၣ်ခဲလၢာ်ခဲဆ့န့ၣ်လီၤ. ဒီးလၢတၢ် KNDO သုးရ့ၣ်လီၤဆီအတၢ်ဂဲၤဆၢထၢၣ်ဒီး အတၢ်ကဲထီၣ်တဘျီညါအံၤန့ၣ် ယသးအိၣ်စံးဘျုးဘၣ်က့ၤဝဲဒၣ်ခိၣ်နၢ် ပှၤလၢယရဲၣ်ကျဲၤဒီးတၢ်အဝဲသ့ၣ်ကိးဂၤဒဲး, ပှၤလၢယတၢၣ်ပီၣ်တၢ်ဒီးအဝဲသ့ၣ်ကိးဂၤဒဲး, ဒီးပှၤလၢမၤသကိးတၢ်ဒီးယၤကိးဂၤဒဲး, ကရူၢ်လၢအမၤသကိးဒီးယၤ, ယသကိးဖိလၢမၤသကိးဒီးယၤကိးဂၤဒဲး, ကးဒီးလၢမ့ၢ်လၢယတၢၣ်ပီၣ်ယရဲၣ်ကျဲၤဒီးတၢ်အဝဲသ့ၣ်န့ၣ် အၢၣ်လီၤတူၢ်လိာ်ယတၢ်ရဲၣ်တၢ်ကျဲၤတဘျီညါအံၤအဃိဒီး တၢ်ရဲၣ်တၢ်ကျဲၤတခါအံၤန့ၣ် ဒၢဒၢလၢပစးထီၣ်ဝဲဒၣ် ပနီၢ်သၢဂၤဖိသီသီ, ပနီၢ်ခံဂၤဖိသီသီ, ဝံၤမးဒီးလဲၤဆူသၢဂၤ, ဝံၤမးဒီးလဲၤလၢလွံၢ်ဂၤဝံၤန့ၣ် ကဲထီၣ်ဝဲဒၣ် တၢ်ကဲထီၣ်ဝဲဒၣ် တၢ်ဖံးတၢ်မၤတခါလၢအဖးဒိၣ်အဃိဒီး ယစံးဘျုးဘၣ်ဒၣ် ခိၣ်နၢ်ကိးဂၤဒဲးလၢအပာ်လုၢ်ပာ်ပှ့ၤဝဲဒၣ် ပတၢ်ပတံဒီးပတၢ်ဃ့ထီၣ်တဘျီညါအံၤန့ၣ်လီၤ. အဒိန့ၣ် ပမ့ၢ်တဒိးန့ၢ်ဘၣ်ဘၣ် ပခိၣ်နၢ်လၢ အဂဲၤဆၢထၢၣ်လၢတၢ်မ့ၢ်တၢ်တီဘၣ်, ပမ့ၢ်ဒိးန့ၢ်ဘၣ်ဘၣ် ပခိၣ်နၢ်လၢပာ်လုၢ်ပာ်ပှ့ၤအဖိအလံၤ အထံဖိကီၢ်ဖိဒီးကမျၢၢ်သ့ၣ်တဖၣ်အတၢ်ဃ့ထီၣ်သ့ဘၣ်န့ၣ် တၢ်ရဲၣ်တၢ်ကျဲၤတဘျီညါအံၤန့ၣ် ကဲထီၣ်လိၣ်ထီၣ်တသ့ဘၣ်န့ၣ်လီၤ. ယသးအိၣ်အဝဲ ဒုးသ့ၣ်နီၣ်ထီၣ်ဘၣ်ဒၣ်က့ၤယပှၤကလုာ် ပှၤကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ဒ်အံၤ, ထီဘိန့ၣ် ယနၢ်ဟူဘၣ် သရၣ်တဂၤအတၢ်ကတိၤလုၢ်ဒိၣ်ပှ့ၤဒိၣ်အိၣ်ဝဲတဘီဒ်အံၤ, သရၣ်တဂၤန့ၣ် အမ့ၢ်မတၤလဲၣ်န့ၣ် မ့ၢ်ဝဲဒၣ်သရၣ်ဒိၣ်လွဲဖီ, ထီဘိန့ၣ် သရၣ်ဒိၣ်လွဲဖီန့ၣ် အဝဲဒၣ်ပှၤတၢ်ကစီၣ်သန့မ့ၢ်သံကွၢ်သံဒိးအီၤန့ၣ် တဲဝဲသူဝဲတၢ်ကတိၤတခါအံၤညီနုၢ်လီၤ. တဲဝဲဒ်လဲၣ်န့ၣ် တဲဝဲဒ်အံၤ ပှၤသးပှၢ်ဆီဟံၣ်မ့ၢ်သ့ တဲဝဲဒၣ်, ဟံၣ်ဆံးကဲထီၣ်ဟံၣ်ဒိၣ်သ့, ပှၤသးပှၢ်ဆီဟံၣ်တသ့, ဟံၣ်ဒိၣ်ကဲထီၣ်ဟံၣ်ဆီဆံး, အခီပညီန့ၣ် ခိၣ်နၢ်သ့ၣ်တဖၣ် အသူၣ်မ့ၢ်အံၣ်သးမ့ၢ်အံၣ် ထံၣ်ဒၣ်မ့ၢ်ဖုၣ် ဒီးမ့ၢ်လီၤကီဒီးအလီၢ်အလၤဒၣ်ဝဲ မ့ၢ်တပာ်လုၢ်ပာ်ပှ့ၤ အဝဲ အဖိအလံၤအတၢ်ဃ့ထီၣ်ဘၣ် မ့ၢ်အဖိအလံၤအတၢ်ရဲၣ်တၢ်ကျဲၤဘၣ်န့ၣ် တၢ်ရဲၣ်တၢ်ကျဲၤလၢကကဲထီၣ်လီၤဘီလီၤမုၢ်နာ်က့န့ၣ် ကဲထီၣ်ဝဲတသ့ဘၣ်. လၢတၢ်န့ၣ်အဃိန့ၣ်န့ၣ် ယပာ်လုၢ်ပာ်ပှ့ၤဝဲဒၣ်ခိၣ်နၢ်လၢ ယရဲၣ်ကျဲၤတၢ်ဒီးအဝဲသ့ၣ်ကိးဂၤဒဲး, သရၣ်သမါလၢယတၢၣ်ပီၣ်တၢ်ဒီးအဝဲသ့ၣ်ကိးဂၤဒဲး, ကရူၢ်ကရၢတံၤသကိးလၢယတဲသကိးဘၣ်တၢ်ဒီးအဝဲသ့ၣ်ကိးဂၤဒဲး ခီဖျိလၢအၢၣ်လီၤတူၢ်လိာ်ဒီးပာ်လုၢ်ပာ်ပှ့ၤဝဲဒၣ် ယတၢ်ရဲၣ်တၢ်ကျဲၤတဘျီညါအံၤအဃိဒီး တၢ်လၢပစးထီၣ်သီသီဝဲဒၣ်လၢပှၤခံဂၤ ဒီးလဲၤလၢပှၤသၢဂၤဒီး လဲၤလၢပှၤတဂၤဘၣ်တဂၤန့ၣ် ကဲထီၣ်ဝဲဒၣ် တၢ်ဖံးတၢ်မၤဖးဒိၣ်တခါလၢအမ့ၢ်ဝဲဒၣ် KNDO သုးရ့ၣ်လီၤဆီတရ့ၣ်အံၤလၢပှၤနီၣ်ဂံၢ်နီၣ်ဒွးအိၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ်န့ၣ် ခဲခဲအံၤန့ၣ် ပမ့ၢ်ဘၣ်ကွၢ်န့ၣ် KNDO သုးရ့ၣ်လီၤဆီတရ့ၣ်ဝဲအံၤ အိၣ်သူၣ်လီၤဆီလီၤအသးဖဲသုးက့လွံၢ်ဟီၣ်ကဝီၤပူၤန့ၣ်န့ၣ် သုးက့လွံၢ်အခိၣ်အနၢ်သ့ၣ်တဖၣ်န့ၣ် တူၢ်လိာ်အဝဲဒၣ်တသ့ဘၣ်, တူၢ်လိာ်အဝဲသ့ၣ်တသ့ဘၣ်. လၢတၢ်န့ၣ်အဃိဃိန့ၣ် ပမ့ၢ်က့ၤကွၢ်ကဒါက့ၤဒီးလၢ ယစးထီၣ်ရဲၣ်ကျဲၤဝဲဒၣ်တၢ်ရဲၣ်တၢ်ကျဲၤသီသီန့ၣ် ယမ့ၢ်ဒိးန့ၢ်ဘၣ်ဘၣ်ဖုးခိၣ်နၢ်လၢ အအၢၣ်လီၤတူၢ်လိာ်ယတၢ်ရဲၣ်တၢ်ကျဲၤတခါအံၤ မ့ၢ်တသ့ဘၣ်န့ၣ် KNDO သုးရ့ၣ်လီၤဆီတရ့ၣ်အံၤန့ၣ် ကဲထီၣ်ဝဲဒၣ်တသ့ဘၣ်န့ၣ်လီၤ. ဒ်န့ၣ်အသိးန့ၣ် သုးက့လွံၢ်အခိၣ်အနၢ်လၢစံၣ်လီၤအသးလၢမၤတၢ်လၢအပှၤကလုာ်အဂီၢ်သ့ၣ်တဖၣ်န့ၣ် မ့ၢ်ဆီၣ်ထွဲဝဲဒၣ် KNDO သုးရ့ၣ်လီၤဆီတရ့ၣ်အံၤ မ့ၢ်ဟ့ၣ်ဂံၢ်ဟ့ၣ်ဘါဝဲ, မ့ၢ်ဟ့ၣ်ကူၣ်ဟ့ၣ်ဖးဝဲ, မ့ၢ်တူၢ်လိာ်ဝဲ, မ့ၢ်ပာ်ပနီၣ်န့ၢ်ဝဲန့ၣ် ကကဲထီၣ်တၢ်ဂံၢ်တၢ်ဘါလၢတၢ်ဖံးသကိးမၤသကိးဖးဒိၣ်လၢ တၢ်ကမၤန့ၢ်က့ၤကညီအကီၢ် တၢ်ကမၤတၢ်ကဒုးန့ၢ်က့ၤသုးက့လွံၢ်န့ၣ် ပသုးမၢအီၤအလီၢ်တအိၣ်ဘၣ်န့ၣ်လီၤ. ခီဖျိလၢအဝဲသ့ၣ်ပာ်လုၢ်ပာ်ပှ့ၤဝဲတသ့ဘၣ်အဃိဒီး ဟံၣ်ဖးဒိၣ်လၢအကကဲထီၣ်က့ၤဝဲန့ၣ် ကဲထီၣ်က့ၤဝဲဒၣ်လၢဟံၣ်ဆီဆ့န့ၣ်လီၤ. တၢ်လၢအကကဲထီၣ်ဝဲဒၣ် တၢ်လၢအကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်န့ၣ် အဝဲသ့ၣ်ပာ်က့ၤဝဲလၢတကဲထီၣ် တပာ်လုၢ်ပာ်ပှ့ၤဝဲဘၣ်အဃိဒီး ကဲထီၣ်က့ၤဝဲဒၣ်လၢ တကဲထီၣ်က့ၤဝဲဒၣ်လၢတၢ်နီတမံၤဘၣ်သ့န့ၣ်လီၤ. အဃိန့ၣ်န့ၣ် လၢတၢ် အဝဲ တၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးတၢ်ပာ်ဖျါတဘျီညါ ယသးအိၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဒိကနၣ်တၢ်ဖိကိးဂၤဒဲး, ယပှၤကလုာ်လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, ယခိၣ်ယနၢ်လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်, သရၣ်သမါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ပှၤလၢအလီၤကီဘၣ်က့ၤကညီအကီၢ်သ့ၣ်တဖၣ်, ပှၤလၢအလီၤကီဘၣ်က့ၤကညီ အတၢ်ခွဲးတၢ်ယာ်သ့ၣ်တဖၣ်န့ၣ် ပကကၠီၣ်မဲာ်ကၠီၣ်နါဒီး ပကဆီၣ်ထွဲသကိးဝဲဒၣ် ပှၤလၢအဂဲၤဆၢထၢၣ်လၢတၢ်မ့ၢ်တၢ်တီဒီး ပှၤလၢအဂဲၤဆၢထၢၣ်လၢအပှၤကလုာ်အဂီၢ်တီတီလိၤလိၤသ့ၣ်တဖၣ်န့ၣ် ပကဆီၣ်ထွဲ ပကဆီၣ်ထီၣ်သကိးအဝဲသ့ၣ်န့ၣ်တက့ၢ်. ဒီးသုးခိၣ်အဲၣ်ခွံ တချုးလၢအဝဲဒၣ်ဂဲၤဆၢထၢၣ်ထီၣ်ဒံးဘၣ်န့ၣ် အဝဲဒၣ် ဘိးဘၣ်ရၤလီၤဝဲဒၣ် ယပှၤကလုာ်ယခိၣ်ယနၢ်သ့ၣ်ဧၢ, သုတဘၣ်လဲၤဃုာ်က့ၤဃုာ်ဒီးဒုၣ်ဒါတဂ့ၤ. တၢ်လၢဒုၣ်ဒါန့ၣ်မ့ၢ်ဝဲဒၣ်ကညီဖိအဒုၣ်အဒါလီၤ. တၢ်ဒုးတၢ်ယၤန့ၣ်အိၣ်ထီၣ်ဝဲဒၣ် ခဲခဲန့ၣ် ကညီဖိန့ၣ် အတၢ်သဘျ့တအိၣ်ဒံးဘၣ်. တၢ်ဒုးတၢ်ယၤန့ၣ်အိၣ်ဝဲဒၣ် အိၣ်ထီၣ်ဝဲဒၣ်သ့လၢကိးနံၤဒဲးကိးနၤဒဲးအဆၢကတီၢ်လီၤ. သုတဘၣ်လဲၤဃုာ်က့ၤဃုာ်ဒီးဒုၣ်ဒါဘၣ်. ဖဲတၢ်ဆၢကတီၢ် ဖဲ သုးခိၣ်အဲၣ်ခွံအိၣ်ခိးကွၢ်တၢ်အိၣ်သးအဆၢကတီၢ်န့ၣ် ယတံၤသကိးမ့ၢ်ဂ့ၤ, ပှၤလၢမၤသကိးဒီးယၤမ့ၢ်ဂ့ၤ, အဝဲသံကွၢ်ထီၣ်ဝဲဒၣ်လၢ ဆံးယံာ်မးသုးခိၣ်အဲၣ်ခွံကစးထီၣ်အတၢ်ဖံးတၢ်မၤလဲၣ်, ဆံးယံာ်မးဒီးသုးခိၣ်အဲၣ်ခွံ ကမၤသီၣ်မၤသဲထီၣ်ဒၣ်လဲာ်, ကအိးထီၣ်တၢ်ဒုးမဲာ်သးလဲၣ်, ပှၤဒံဖိသကိးဖိသံကွၢ်ဒီးယၤအိၣ် တၢ်အနီၢ်နီၢ်လၢသုးခိၣ်အဲၣ်ခွံကဘၣ်ကွၢ်ဆၢၣ်မဲာ်ဝဲဒၣ်တခီန့ၣ် ယပှၤကလုာ်ယခိၣ်ယနၢ် လဲၤဃုာ်က့ၤဃုာ်ဒီးဒုၣ်ဒါ, ဒုၣ်ဒါသ့ၣ်တဖၣ်န့ၣ် သူဝဲဒၣ်ကမျၢၢ်, သူဝဲဒၣ်သဝီဖိ, ဒ်သိးဒီးကကဲဝဲဒၣ်တၢ်ဒီသဒၢလၢအဝဲသ့ၣ်အဂီၢ်, အဃိန့ၣ် အဝဲသ့ၣ်ဘၣ်အိၣ်ခိးကွၢ်ဝဲတၢ်အိၣ်သး လၢတၢ်န့ၣ်အဃိန့ၣ်န့ၣ် ခဲခဲအံၤန့ၣ် သုးခိၣ်အဲၣ်ခွံဒီးပှၤမၤသကိးတၢ်ဖိသ့ၣ်တဖၣ်န့ၣ် အိးထီၣ်ဝဲဒၣ်တၢ်ဒုးမဲာ်သး, ဒီး မၤန့ၢ်ဝဲဒၣ်တၢ်စုလီၢ်ဆိ, ဒီးဒုးသဘှံးဝဲဒၣ်ဒုၣ်ဒါ ဖဲတကတီၢ် ဖဲတၢ်ဆၢကတီၢ်ဖဲ 13 သီ ဒီး 3 လါဘၢ 2022 န့ၣ် အဝဲဒၣ်ဘၣ်သံဝဲဒၣ်ဒီး အဝဲ ပယီၤအမါတဂၤ, ပယီၤသုးအမါတဂၤ အဃိန့ၣ် ပယီၤသုးန့ၣ်သံဝဲဒၣ် ခွံဂၤခဲလၢာ်ခဲဆ့န့ၣ် ဒီးအပိာ်မုၣ်တဂၤန့ၣ် သံဝဲဒၣ်အဂၤ 10, လၢတၢ်န့ၣ်အဃိဒီး လၢတၢ်န့ၣ်အဃိန့ၣ် ယသးအိၣ်ဟ့ၣ်ပလီၢ်ဘၣ်ဝဲဒၣ် ယပှၤကလုာ် ယပှၤကညီဖိ ဒီးယခိၣ်ယနၢ်လၢသုးက့လွံၢ်ပူၤကိးဂၤဒဲး, သုမ့ၢ်စံးလီၤသးလၢသုမၤတၢ်လၢသုပှၤကလုာ်အဂီၢ်ဒီး သုအဲၣ်ဘၣ်သုပှၤကလုာ်န့ၣ် လ့ၤတက့ၤသုတဘၣ်မၤသကိးတၢ်ဒီးဒုၣ်ဒါလၢၤဘၣ်, ထုးဖးသုသးဒီးဒုၣ်ဒါ, လဲၤဃုာ်က့ၤဃုာ်မၤသကိးတၢ်ဒီးဒုၣ်ဒါလၢၤတဂ့ၤ. သုမ့ၢ်တကနၣ်ဘၣ်ဒီး သုမ့ၢ်တနာ်ဘၣ်ဒီး တၢ်မ့ၢ်ကဲထီၣ်သးလၢတၢ်ဒုးပျီပူၤန့ၣ် ပှၤလၢအမၤတၢ်သ့ၣ်တဖၣ်န့ၣ် တဟံးမူဒါဘၣ်, ဒီးကမျၢၢ်သ့ၣ်တဖၣ်စ့ၢ်ကီးန့ၣ် တမ့ၢ်လၢကဆီၣ်ထွဲသုဘၣ်, အန့ၣ်မ့ၢ်ဒၣ်တၢ်ဟ့ၣ်ပလီၢ်လီၤ. ဒီးခဲအံၤန့ၣ် ပထံၣ်ဘၣ်လၢကွဲၤကလုာ်န့ၣ် အဝဲထုးထီၣ်ဝဲဒၣ်လံာ် အခီပညီန့ၣ် တပာ်ပနီၣ်ဝဲဒၣ်သုးခိၣ်အဲၣ်ခွံသ့ၣ်အသုးရ့ၣ်လီၤ KNDO သုးရ့ၣ်လီၤဆီအံၤလၢ မ့ၢ်ဝဲဒၣ် သုးရ့ၣ်လၢအဘၣ်အဖိးသဲစးဘၣ်, အခီပညီန့ၣ် ပာ်ပနီၣ်ဝဲဒၣ်လၢမ့ၢ်ဒၣ်ပှၤ မၤဖျါလၢအဝဲသ့ၣ်အဂီၢ်န့ၣ် လၢပှၤမၤတၢထီၣ်တၢလီၤတၢ်လီၤ. အဃိန့ၣ်န့ၣ် မ့မ့ၢ်လၢဒုၣ်ဒါဘၣ်ဒိဘၣ်ထံးဒီးဘၣ်သံဘၣ်ပှၢ်န့ၣ် အဝဲသ့ၣ်အလံာ်အလဲၢ်ဟးထီၣ် တူၢ်ဝဲတန့ၢ်ဘၣ် အသးဘၣ်ဒိ တူၢ်ဝဲတကဲဘၣ်. မ့မ့ၢ်လၢကညီဖိ ဘၣ်သံဘၣ်ပှၢ် ဘၣ်သံဘၣ်ဟါမၢ် ဘၣ်ဆူးဘၣ်ဆါ ဘၣ်တၢ်ဆီၣ်တံၢ်မၤနၢၤ အဝဲသ့ၣ်အလံာ်အလဲၢ်တဟးထီၣ်ဘၣ်. ပတထံၣ်လၢအလံာ်အလဲၢ်ဟးထီၣ်ဘၣ်. လၢတၢ်န့ၣ်အဃိန့ၣ်န့ၣ် ယသးအိၣ်တဲဘၣ်ကွဲၤကလုာ် ပှၤလၢအမၤတၢ်လၢကွဲၤကလုာ်တၢ်ကစီၣ်သန့သ့ၣ်တဖၣ်ဒ်အံၤ, အနီၢ်ကီၢ်ကီၢ်န့ၣ် သုကြၢးထုးထီၣ်လံာ်ဒီး ကွဲးဒုးသ့ၣ်ညါဘၣ်ပယီၤသုးန့ၣ်ဒ်အံၤ ပယီၤသုးသ့ၣ်ဧၢ, သုဒုးတၢ်မ့ၢ်ဘူၣ်ဒီးဒုး, ဒုးတၢ်မ့ၢ်တဘူၣ်ဘၣ်န့ၣ် အိၣ်လၢကညီကီၢ်စဲၣ်ပူၤ, အိၣ်လၢကညီကီၢ်စဲၣ်သုးက့လွံၢ်ဟီၣ်ကဝီၤအံၤလၢၤတဂ့ၤ. က့ၤလီၤအိၣ်က့ၤလၢန့ၣ်ပၠံဒီး လၢသုတၢ်အိၣ်တၢ်ဆိးအလီၢ်န့ၣ်, သုမ့ၢ်အိၣ်ဖဲအံၤဒီး သုမ့ၢ်လဲၤထီၣ်လ့ၣ်လိၤ မုၢ်နၤဂ့ၤမုၢ်ဆါဂ့ၤ မ့ၢ်ဒၣ်သုအိၣ်လၢတၢ်ဒုးအပျီပူၤ 24 နၣ်ရံၣ်အတီၢ်ပူၤလီၤ. သုတဘၣ်ဟးကိးဃုာ်ဒီး ပှၤမုၢ်လံၤမုၢ်ပှၢ် ပှၤဖိဒံဖိသၣ်လၢကကဲန့ၢ်သုတၢ်ဒီသဒၢအဂီၢ်ဘၣ်. သုမ့ၢ်သုဒုးတၢ်မ့ၢ်ဘူၣ်န့ၣ် သုတဘၣ်ဟးကိးဒီးပှၤသဝီဖိပှၤကမျၢၢ်ဘၣ်. ကြၢးလၢကွဲၤကလုာ်န့ၣ် ထုးထီၣ်လံာ်ဆှၢလီၤဝဲဆူ ပယီၤသုးအအိၣ်ဒ်န့ၣ်. အအံၤပမ့ၢ်ထံၣ်ဘၣ်လၢ ဒုၣ်ဒါမ့ၢ်ဘၣ်ဒိဘၣ်ထံး မ့ၢ်ဘၣ်သံဘၣ်ပှၢ်န့ၣ် လံာ်လဲၢ်ဟးထီၣ် မ့မ့ၢ်ကညီဖိဘၣ်သံဘၣ်ပှၢ် မိၢ်လံၤမိၢ်ဒၢသံ, ဘၣ်သံဘၣ်ဟါမၢ် ဘၣ်ဆူးဘၣ်ဆါ ဘၣ်တၢ်ဆီၣ်တံၢ်မၤနၢၤ, ဘၣ်တၢ်ဖီၣ်န့ၢ်အီၤလီၤမၢ်ဒီး လၢအဆံလၢအကယၤ လဲၤလဲၤတဟးထီၣ်ဘၣ်. လၢတၢ်န့ၣ်အဃိဃိန့ၣ် ပှၤကညီဖိကိးဂၤဒဲး လၢပအဲၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် ပကကွၢ်ထံကွၢ်ဆးတၢ်, တၢ်ကစီၣ်သန့ဒ်အံၤန့ၣ် အကမ့ၢ်ဝဲဒၣ်မတၤအတၢ်ကစီၣ်သန့လဲၣ်န့ၣ် ကြၢးလၢပပဲာ်ထံနီၤဖးအီၤဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယပှၤကလုာ် ကညီဖိကမျၢၢ်လၢအဲၣ်တၢ်မ့ၢ်တၢ်တီကိးဂၤဒဲး, လၢလီၤကီဘၣ်က့ၤကညီအကီၢ်ကိးဂၤဒဲး, လၢသွံၣ်ကညီအိၣ်လၢအပူၤကိးဂၤဒဲး, တၢ်ဘူၣ်တၢ်ဘါကိးဖုဒဲး, တၢ်အိၣ်ဖှိၣ်ကိးဖုဒဲး, တၢ်ကရၢကရိကိးဖုဒဲး, ခိၣ်နၢ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီကိးဂၤဒဲး, ပကဆီၣ်ထွဲသကိး, ပကဟ့ၣ်ဂံၢ်ဟ့ၣ်ဘါသကိး, ပကနုာ်လီၤသကိးလၢတၢ်မၤ, တၢ်ဖံးသကိးမၤသကိးလၢတၢ်မၤန့ၢ်က့ၤကညီအကီၢ်, လၢတၢ်မၤန့ၢ်က့ၤကညီအတၢ်သဘျ့, လၢတၢ်မၤန့ၢ်က့ၤကညီအတၢ်ခွဲးတၢ်ယာ်, ဒ်သိးကညီဖိကအိၣ်မူဘၣ်ဒၣ်ဝဲ ဒ်သိးကညီဖိတကလုာ်သိးန့ၣ် ပကနုာ်လီၤသကိးလၢတၢ်ဖံးသကိးမၤသကိးအပူၤန့ၣ် မ့ၢ်ဒၣ်ယတၢ်ကတိၤလၢခံကတၢၢ်, ဒီးမ့ၢ်ဒၣ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါဘၣ် ယပှၤကလုာ်လၢအဲၣ်တၢ်မ့ၢ်တၢ်တီကိးဂၤဒဲး လၢဆၢကတီၢ်တနၣ်ရံၣ်အံၤန့ၣ်လီၤ. တၢ်ဘျုး.